ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒုး ပထံၣ်လိာ်သး, ဒီးတဟါညါအံၤဒုးထံၣ်လိာ်သးကဒီးလၢတၢ်ကစီၣ်ကဒီးလံနီၤ. တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး တၢ်ကစီၣ်အိၣ်ဝဲဒၣ်ခံပတီၢ်, ဒ်တဲတ့ၢ်မဟါကအသိးလီၤနီၤ, လၢအဝဲဒၣ်သုးက့ဃုဒီတဘ့ၣ်ဒီး ပသ့ၣ်ညါလၢတၢ်ဒုးအိၣ်ထီၣ်ဝးဝးလီၤ. ဒီးပကလဲၤဝဲဆူသုးက့ဃုတၢ်ဒုးကစီၣ် မ့ၢ်ဝံၤဒီးပကလဲၤကဒီးဆူသုးက့သၢတၢ်ဒုးကစီၣ်တၢ်ဖီၣ်ထွဲ. ဒီးလၢသုးက့ဃုတၢ်ဒုးကစီၣ်တပၤဒီး ပသ့ၣ်ညါဘၣ်ဝဲဒၣ်လၢ တၢ်ကစီၣ်ဒီးကဟူထီၣ်ခဲအံၤ တၢ်ဒုးဒုးအိၣ်ထီၣ် ဘၣ်ဆၣ်သနာ်က့ တမ့ၢ်လၢတၢ်ကစီၣ်လၢအမုာ်ဘၣ်နီၤ, ကမ့ၢ်တၢ်သူၣ်အုးသးအုးကစီၣ်, သနာ်က့သူၣ်ဟးဂီၤသးဟးဂီၤတဂ့ၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. ပှၤအါဂၤဒီးကသ့ၣ်ညါဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤလၢကဲထီၣ်သးကအိၣ်ဝဲတနီၤလံ, ဒီးတနံၤညါအံၤဒီး ယကလဲၤနုာ်လီၤဝဲဆူတၢ်ကစီၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်မ့ၢ်ဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် တၢ်လီၢ်လၢဟီၣ်မ့ၢ်ဝဲဒၣ်နိၣ်တကီအဝ့ၢ်, ကီးတရံးအဝ့ၢ်, ဒီးဝဲဒၣ် ကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢ ဒ်ပသ့ၣ်ညါလၢအမ့ၢ်ဝဲဒၣ် သုးက့ဃုတၢ်လီၢ်ဟီၣ်ကဝီၤ တၢ်လီၢ်အတီၤ တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဝဲဒၣ် ဖဲလါ October လါ November ထီၣ်ဝဲဒၣ် 2 သီ 2023 နံၣ် ကဘၣ်ဝဲဒၣ်ဖဲဂီၤခီ 4 နၣ်ရံၣ်ဘျဲၣ်အဆၢကတီၢ်အခါန့ၣ် နိၣ်တကီအဝ့ၢ်ဒီး တဲဝဲဒၣ် ခီပညီန့ၣ် ကၠၤအ့စ့ကၠံ မြို့ နိၣ်တကီအဝ့ၢ်ဒီး အဝဲကီၢ်သူလ့ၤ ကီၢ်ကၠီၣ်တဲၣ်ကီၢ်ဆၢ ဒီးကီးတရံးအဝ့ၢ်သ့ၣ်တဖၣ်ခဲလၢာ်, ဒီးကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ သုးမီၤစိရိၤအသုးစခါလၢအိၣ်ဆီလီၤသး ဒ်အမ့ၢ်ဝဲဒၣ်နီၤ ခီပညီန့ၣ် ကမ့ၢ်ဝဲဒၣ် အဝဲ ကၠၤအ့စ့ကၠံ ဒီးအဝဲဒၣ် ခီပညီအဲၣ်ဒိးတဲဝဲ ကၠၤအ့စ့ကၠံ ဒီးအဝဲ ကီးတရံးအဆၢဒ်န့ၣ်မ့ၢ်နီၤ ဘူးတယံၤဒီးမ့ၢ်အူဒံး တၢ်လီၢ်ဟီၣ်ကဝီၤသ့ၣ်တဖၣ်လၢအမ့ၢ်ဝဲဒၣ်ကနဲလ့ သုးမီၤစိရိၤစခါနီၤ ပှၤလၢသ့ၣ်ညါမ့ၢ်နီၤ ဒီးကွံလၢတၢ သုးမီၤစိရိၤစခါသ့ၣ်တဖၣ်န့ၣ်နီၤ တဲဝဲဒၣ်မ့ၢ်နီၤ အဝဲ KNLA ဒီးသိၣ်မှံၤသုးပာ်ဖှိၣ်သ့ၣ်တဖၣ် နုာ်လီၤခးဝဲဒၣ်တဘျီဃီန့ၣ်လီၤ. ခီပညီန့ၣ် ဖဲန့ၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်ပသ့ၣ်ညါလၢ ပှၤလၢအဖီၣ်စုကဝဲၤလၢအပၢၢ်ဆၢတၢ်အိၣ်လၢသုးက့ဃုဟီၣ်ကဝီၤပူၤသ့ၣ်တဖၣ်န့ၣ်မ့ၢ်နီၤ ပာ်ဖှိၣ်သကိးသးဒီး KNLA လီၤ အဝဲသ့ၣ်နုာ်လီၤခးဝဲသုးမီၤစိရိၤတဘျီဃီန့ၣ်လီၤ. ဖဲနိၣ်တကီဝ့ၢ်အပူၤန့ၣ် ဝ့ၢ်ခၢၣ်သးသုးမီၤစိရိၤ အသုးဖိလၢအဟံးတၢ်ဘံၣ်တၢ်ဘၢ ဒ်အမ့ၢ်ဝဲပၢၤကီၢ်တၢ်လီၢ်မ့ၢ်ဂ့ၤ, ဒီးသုးမီၤစိရိၤအရူအတ့ ဒီးတၢ်လီၢ်အါတီၤလၢသုးမီၤစိရိၤအိၣ်ဆီလီၤအသးဖဲနိၣ်တကီဝ့ၢ်သ့ၣ်တဖၣ်န့ၣ် တဲဝဲဒၣ် KNLA ဒီးသိၣ်မှံၤသုးပာ်ဖှိၣ်တဖၣ်နုာ်လီၤခးဝဲစ့ၢ်ကီးန့ၣ်လီၤ. ပတဲလၢသိၣ်မှံၤသုးသုနၢ်ပၢၢ်လီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ သုးက့ဃုပူၤ ပှၤလၢဖီၣ်စုကဝဲၤထီဒါ အဝဲဒၣ်သုးမီၤစိရိၤအိၣ်ပှဲၤဖုလဲၣ်ဒုးသုတယာ်ဘၣ်လီၤ ပာ်ဖှိၣ်အသးမ့ၢ်နီၤ ခဲလၢာ်န့ၣ်. သနာ်က့တၢ်ကွဲးဒီး အဝဲဘၣ်တၢ်ကွဲးအီၤလၢ KNLA ဘၣ်မနုၤဃိလဲၣ် KNLA တီခိၣ်ရိၣ်မဲဝဲတၢ်ဒုးမ့ၢ်နီၤ ဒီးတၢ်ဂ့ၢ်ဝဲ ဒီးလၢဝဲၤကျိၤဝဲၤဒ့လၢအဖီလာ်သ့ၣ်တဖၣ်ဒီး သိၣ်မှံၤသုးလၢပၣ်ဃုာ်သ့ၣ်တဖၣ်တဂၤလၢမူဒါ ဟံးဒီးမူဒါတီခိၣ်ရိၣ်မဲအိၣ်ဝဲစ့ၢ်ကီးန့ၣ်လီၤ. သုးမီၤစိရိၤ တဲဝဲဒၣ် ဒီးမ့မ့ၢ်တၢ်လီၢ်ဖဲ ကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢ လၢအမ့ၢ်ဝဲသုးမီၤစိရိၤစခါ ဒ်ကွံလၢတၢ ဒ်အဝဲသုးမီၤစိရိၤစခါလၢ အကွဲးလီၤအသးနီၤ သုးမီၤစိရိၤစခါ လၢအိၣ်ကွဲးလီၤ အကွဲးလီၤအသးလၢ မစိၣ်တၢ် ခံစစ်စခန်း မ့ၢ်နီၤ ခီပညီန့ၣ် စခါလၢတသုးသးဘၣ် မီၤစိရိၤကွဲးလီၤဝဲဒၣ်လၢ အဝဲသ့ၣ် ခံစစ် ကတူၢ်သံသးလီၤ စခါကွဲးလီၤအသးလၢ မစိၣ်တၢ် ခံစစ်စခန်း သ့ၣ်တဖၣ်လၢအမ့ၢ်ဝဲကွံလၢတၢစခါဒီးကနဲလ့စခါန့ၣ် ခံဖျၢၣ်အံၤန့ၣ် KNLA ဒီးသိၣ်မှံၤသုးပာ်ဖှိၣ်တဖၣ် နုာ်လီၤထီၣ်ခးဝဲအခါ သုးမီၤစိရိၤကဘီယူၤစ့ၢ်ကီး ဟဲတၢၤလီၤမ့ၣ်ပိၢ်ဟဲခးလီၤစၢၤဒၣ်စ့ၢ်ကီးလီၤ. ခီပညီဖဲတၢ်ထီၣ်ဒုးဆၢကတီၢ်ဒီးမီၤစိရိၤသုးသ့ၣ်တဖၣ်န့ၣ် ခးဃီၤကဒါဝဲဒၣ်ဒီးကဘီယူၤ ခးဃီၤတၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးသုးမီၤစိရိၤအစခါလၢအအိၣ်ဆီလီၤအသးလၢ KNU ဒူပျၢ်ယၤကီၢ်ရ့ၣ် KNLA သုးက့ဃုဟီၣ်ကဝီၤပူၤဒ်အမ့ၢ်ဝဲဒၣ် အဝဲခီပညီန့ၣ် ကၠၤအ့စ့ကၠံအဝ့ၢ်သ့ၣ်တဖၣ်မ့ၢ်နီၤ နိၣ်တကီဝ့ၢ် ကီၢ်ကရ့ၣ်အဝ့ၢ် ဒီးကနဲလ့စခါ ကွံလၢတၢစခါတဖၣ် တၢ်နုာ်လီၤခးဝဲဖဲ တဂီၤညါအံၤတဘျီဃီ ဒ်သိးဒီး ကလံၤစိး ကလုာ်ဒူၣ်ဖီၣ်စုကဝဲၤသိၣ်မှံၤသုးလၢန့ၣ်တဖၣ်စ့ၢ်ကီး ပာ်ဖှိၣ်နုာ်လီၤဒုးဝဲအသိးစ့ၢ်ကီး လၢအံၤစ့ၢ်ကီးလၢသုးက့ဃုတၢ်ပၢဟီၣ်ကဝီၤပူၤ KNLA ဒီးသိၣ်မှံၤသုးပာ်ဖှိၣ်လၢကရၢလၢထီဒါသုးမီၤစိရိၤ ဖီၣ်စုကဝဲၤသ့ၣ်တဖၣ် နုာ်လီၤခးဝဲသုးမီၤစိရိၤတဘျီဃီစ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ဒီးပထံၣ်ဘၣ်လၢသိၣ်မှံၤသုးလၢဝဲဒၣ် နုာ်လီၤယါဝဲဒၣ်လၢ ကလံၤစိးတပၤန့ၣ် ပယီၤသုးဘၣ်န့ၣ် စံၣ်လၢပှၤတီကပၤမ့ၢ်နီၤ. စံၣ်လၢတရူးကီၢ်ဆၢ တရူးကီၢ်ဆၢန့ၣ် နစံၣ်တညီဘၣ် အဝဲအိၣ်ဝဲဒၣ်ဒီး ပှၤဒူၣ်ဝဲဒၣ်ဒီး အဝဲ ပတဲလဲၤတီၤဒီးအိၣ်ဖးထီယဲန့ၣ်မ့ၢ်နီၤ. ဟဲလၢပှၤတိၤပှၤနီလီၤလၢ online ပူၤ ပှၤနီၣ်စံၣ်ပယီၤ နကွၢ်လီၤသးဘၣ်ဒိရၣ်နီၤ စံၣ်ညါအဝဲသ့ၣ် ပှၤနီၣ်စံၣ်ပတရူးနီၣ်စံၣ်ဝဲသ့ၣ်မ့ၢ်နီၤ. လၢတၢ်မူၤလီၤစ့ၢ်ကီးမ့ၢ်နီၤ. ဒီးတၢ်ကစီၣ်ပိာ်ထွဲထီၣ်သးဒ်အံၤနီၤ, တၢ်ဒုးကဲထီၣ်ကတီၢ်တၢ်သံတၢ်ပှၢ်အိၣ်ထီၣ်ခံခီခံကပၤလၢာ်စ့ၢ်ကီးန့ၣ်လီၤ. တဲဝဲဒၣ် တဘျီညါအံၤ တၢ်ဒုးလၢကဲထီၣ်သးဖဲအဝဲဒၣ်သုးက့ဃုဟီၣ်ကဝီၤပူၤဒီး တၢ်သံတၢ်ပှၢ်ဒုးအိၣ်ထီၣ်ခံပၤလၢာ်ဒုးဒိၣ်ဒိၣ်မုၢ်မုၢ်လီၤ တဲဝဲဒ်န့ၣ်. ဆၢကတီၢ်ခဲအံၤလၢ KNLA သိၣ်မှံၤသုးတကပၤ သိၣ်မှံသုးပာ်ဖှိၣ်တကပၤမ့ၢ်နီၤ အဝဲတၢ်ကရၢကရိန့ၣ် ဖဲန့ၣ်တဖုတကွဲးဝဲဒံးဘၣ်. တၢ်ပကတဲလၢသုးက့ဃုသုကသ့ၣ်ညါလီၤမ့ၢ်နီၤ PDF Cobra မ့ၢ် Vino Lion Battalion KTLA KNDO တဖှဲးဒီဒူၣ် အဝဲသ့ၣ်ပာ်ဖှိၣ်ဃုာ်သးလၢတၢ်ဒုးဝဲအံၤန့ၣ် တၢ်နာ်က့လၢသိၣ်မှံသုးပာ်ဖှိၣ်အကျါန့ၣ် တဲဝဲဒၣ်သုးကျိၤခိၣ်ခံ လၢအလီၢ်လၤအိၣ်ဝဲဒၣ်သုးကျိၤခိၣ်ခံတဂၤ လီၤဝဲဒၣ်ဆူတၢ်ဒုးအပူၤ တဲဝဲဒၣ်ခီဖျိလၢ သုးမီၤစိရိၤခးဝဲဒၣ်ဒီး sniper န့ၣ်လီၤ. ဘၣ်ဆၣ်သနာ်က့ အဝဲသုးကျိၤခိၣ်ခံလၢအလီၤတဂၤန့ၣ် တဲဝဲဒၣ်လီၤဝဲဒၣ်လၢနိၣ်တကီတၢ်ဒုးမ့ၢ်နီၤ ဖဲနိၣ်တကီဝ့ၢ်န့ၣ်လီၤ. ဘၣ်ဆၣ်သနာ်က့ ကတီၢ်ခဲအံၤ ခီဖျိလၢတၢ်ဒုးစဲးကဲထီၣ်ဒံးသးဖၢမုၢ်အဃိ လၢကပာ်ဂၢၢ်ပာ်ကျၢၤလီၤတံၢ်လီၤဆဲးဝဲဒၣ် အဝဲပှၤလၢဘၣ်ဒိဘၣ်ထံးခံခီခံကပၤလၢတၢ်သံတၢ်ပှၢ်န့ၣ် လ့ၤတက့ၢ် တၢ်ဃုထၢဝဲတန့ၢ်လီၤတံၢ်ဒံးဘၣ်. သနာ်က့တၢ်သ့ၣ်ညါဝဲဒၣ်လၢ KNLA သုးပာ်ဖှိၣ်တကပၤ ဒုးအပှၤလၢအကဲဝဲသုးကျိၤခိၣ်ခံ ပှၤတီခိၣ်ရိၣ်မဲတၢ်ဒုးလီၤဝဲဒၣ်တဂၤလံန့ၣ်လီၤ. အဝဲန့ၣ်ဒုးမ့ၢ်တၢ်လၢလီၤသးဘၣ်ဒိစ့ၢ်ကီး သနာ်က့ အဝဲကွဲးဖျါဝဲတုၤလီၤ ကၠီၤသုကၠီၤဝါတကွဲးဖျါဝဲဒံးဘၣ်မ့ၢ်နီၤ မ့ၢ်မတၤတဂၤကရၢ မတၤတဂၤဖှဲး မတၤတဂၤဖှဲး ဒ်လဲၣ်ဒ်လဲၣ်ဒီး ပမ့ၢ်ဒၣ်ပှၤတၢ်ပၢၢ်ဆၢဖိကရၢလီၤလၢအလီၤဝဲဒၣ်အံၤမ့ၢ်နီၤ မီၤစိရိၤခးဝဲဒၣ် sniper န့ၣ်လီၤ. မ့မ့ၢ်လၢကၠၤအ့စ့ကၠံဝ့ၢ်တကပၤနီၤ သုးမီၤစိရိၤခးဃီၤဝဲကျိဖးဒိၣ်ဂီၢ်မုၢ်ဂီၢ်ပၤအဃိ နိၣ်တကီဝ့ၢ်တကပၤအဃိ ပှၤဝ့ၢ်ဖိသဝီဖိတဖၣ်လၢကထံၣ်ထီလၢဝ့ၢ်အပူၤ တၢ်ဘၣ်ဒိဘၣ်ထံးအိၣ်ဝဲစ့ၢ်ကီး ဟံၣ်ဃီတနီၤဟးဂူာ်ဟးဂီၤဝဲအိၣ်ဝဲစ့ၢ်ကီး သိလ့ၣ်တဖၣ်ဟးဂီၤဝဲအိၣ်ဝဲဒၣ်စ့ၢ်ကီး ဘၣ်ဆၣ်သနာ်က့ သဝီဖိတဖၣ်ဃ့ၢ်မှံဟးဖျိးဝဲဒၣ်စ့ၢ်ကီးန့ၣ်လီၤ. တၢ်ပာ်ဂၢၢ်ပာ်ကျၢၤ ပှၤဘၣ်ဒိဘၣ်ထံး တၢ်သံတၢ်ပှၢ်စရီတသ့ဒံးဘၣ်. ဒီးဆၢကတီၢ်ခဲအံၤ မုၢ်ဒိၣ် ကၠၤအ့စ့ကၠံ ဖယါသိဆူၣ် ခီပညီလၢမုၢ်ဒိၣ် နိၣ်တကီ ဒီးဃိၣ်သၢဖျၢၣ် ကီးကရံး သိလ့ၣ်အကျဲမုၢ်ခိၣ်တဖၣ်စ့ၢ်ကီးန့ၣ် တၢ်ပတုာ်ဃာ်ဝဲဒၣ် သိလ့ၣ်တၢ်လ့ၣ်လူၤက့ၤထီၣ်ဒီးပှၤကးတံာ်ဃာ်ကျဲအဃိ လၢ ပှၤဃုတၢ်ကစီၣ်လၢဝဲၤကျိၤဝဲၤဒ့သ့ၣ်တဖၣ်လၢကဃုတၢ်ဂ့ၢ်တၢ်ကျိၤန့ၣ် တညီဝဲဒံးဘၣ်စ့ၢ်ကီးအဂ့ၢ်န့ၣ်လီၤ. အဃိတၢ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ဒုးလၢကဲထီၣ်သးလၢသုးက့ဃု လၢဝဲဒၣ်လၢလါ November ထီၣ်ဝဲဒၣ်2 သီ 2023 နံၣ်န့ၣ်လီၤ. ဒီးပကလဲၤကဒီးလၢသုးက့သၢတၢ်ဒုးကစီၣ်ဒီပုၢ်ဒီဝဲၢ်မ့ၢ်နီၤ သုးက့သၢတၢ်ဒုးကစီၣ်န့ၣ် တဲဝဲဒၣ်ဒ်အံၤမ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ် KNLA သုးက့နီၣ်ဂံၢ်သၢ ဘၣ်တၢ်ပာ်ဖျါထီၣ်ဝဲတနံၤဖဲမဟါက ဖဲလါ November 1 သီ 2023 မူကီၢ်ဆၣ်လၢအမ့ၢ်ဝဲဒၣ် ကိးဒၣ်ပ့မၢ်ပ့ၤသဝီ သုးမီၤစိရိၤအသုးကျိၤလၢအဟဲထီၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒီး KNLA သုးက့နီၣ်ဂံၢ်သၢ သိၣ်မှံၤသုးပာ်ဖှိၣ်တဖၣ်စ့ၢ်ကီးလီၤ. သုးမီၤစိရိၤတဖၣ်အနီၣ်ဂံၢ်အိၣ်ဝဲဒၣ်200 ဃၣ်ဃၣ် အသုးကျိၤအံၤဟဲထီၣ်ဝဲဒီး တချုးဟဲထီၣ်ဒံးဘၣ်အခါ ခးဃီၤဝဲကျိဖးဒိၣ် ဒီးကဘီယူၤသ့ၣ်တဖၣ်ဟဲခးလီၤစိၤဘၣ်ဆၢတၢ် ဖဲပရဲလီၤကျိမုၢ်နုာ်တကပၤဝံၤ ဒီးတၢ်ဒုးကဲထီၣ်ဝဲဒၣ်ဒီး KNLA န့ၣ်လီၤ. သုးမီၤစိရိၤအသုးကျိၤတဘိအံၤ စးထီၣ်ဖဲလါအီးကထိဘၢၣ် 31 သီ 2023 နံၣ်န့ၣ် ဟဲနုာ်လီၤဝဲဆူမူကီၢ်ဆၣ်ပရဲလီၤကျိမုၢ်နုာ်တကပၤ ဖဲပံမၣ်ပ့ၤသဝီဒီး က့ပ့ၤကီၢ်သဝီနီၤ, ကီးဒၣ်ပံမၣ်ပ့ၤသဝီ က့ပ့ၤကီၢ်သဝီဖဲထံတြိၤ ထံတြီၤပူၤ တိၤခီတဲာ်ဖဲန့ၣ်အခါန့ၣ် တုၤဃီၤဝဲဒၣ်ဖဲလါနိၣ်ဝ့ဘၢၣ် 1 သီ 2023 နံၣ်န့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA သုးက့နီၣ်ဂံၢ်သၢ သိၣ်မှံၤသုးပာ်ဖှိၣ်သ့ၣ်တဖၣ်ဒိၣ်ဒိၣ်မုၢ်မုၢ်ဖဲန့ၣ်အဃိ မီၤစိရိၤသုးသ့ၣ်တဖၣ် တၢ်သံတၢ်ဘၣ်တၢ်ဘၣ်ဒိဘၣ်ထံးအါဝဲဒီး တကွဲးလီၤတံၢ်ဝဲနီၣ်ဂံၢ်ဘၣ် ကွဲးတဲလၢအါဝဲဒီး ဘၣ်ဂုာ်မီၤစိရိၤသုးတဖၣ်ဂုာ်က့ၤအခံန့ၣ်လီၤ. ဒီးတၢ်န့ၣ်အဃိ ဖဲတချုးဒံးလၢတၢ်ဒုးကဲထီၣ်ဒံးဘၣ်အဆၢကတီၢ်အခါန့ၣ် ဖဲအဝဲလါအီးကထိဘၢၣ် 31 သီ 2023 အနံၤန့ၣ် ဖဲန့ၣ်ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ3 နၣ်ရံၣ် အဆၢကတီၢ်န့ၣ် သုးမီၤစိရိၤကဘီယူၤဒုးသုး ဟဲခးလီၤတၢ်ခံဘ့ၣ် ခးလီၤတၢ်အါန့ၢ်ဒံးယဲၢ်ဝီဝံၤ လၢဟီၣ်ခိၣ်မဲာ်ဖံးခိၣ်တကပၤ သုးမီၤစိရိၤအသုးတြိၤလၢအအိၣ်ဆီလီၤသးလၢတၢ်လီၢ်အတီၤဒ်အမ့ၢ်ဝဲဒၣ် ခမရ 351 သုးရ့ၣ် ခမရ 439 သုးရ့ၣ် လီၤဒ်န့ၣ် ခမရ 599 သုးရ့ၣ် ဒီး ခမရ 590 သုးရ့ၣ် ခလရ 60 သုးရ့ၣ်တဖၣ် လၢအအိၣ်ဝဲဒၣ်လၢနၢ်သကွ့ သုးမီၤစိရိၤသုးစခါတၢ်လီၢ်အတီၤန့ၣ် ခးဃီၤဝဲဒၣ်ကျိဖးဒိၣ်ဂီၢ်မုၢ်ဂီၢ်ပၤစ့ၢ်ကီးန့ၣ်လီၤ. ခီဖျိလၢသုးမီၤစိရိၤ ကဘီယူၤတၢ်ဟဲခးလီၤတၢ် တၢ်ခးလီၤကျိဖးဒိၣ် သုးကျိၤတၢ်ဟဲထီၣ်အဃိ တၢ်ဘၣ်ဂၢၢ်တၢ်ခးလိာ်သးအဃိ သဝီလၢအမ့ၢ်ဝဲဒၣ် ပံမၣ်ပ့ၤ က့ပ့ၤကီၢ် အူသပျ့ၣ်ကိ ယ့လဲကယံၤ သဝီဒီးသဝီလၢအဂုၤအဂၤအိၣ်တဘူးတယံၤတဖၣ်န့ၣ် သဝီဖိသ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးဝဲဒၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ် သဝီဖိတဂၤစံးဝဲ ဆၢကတီၢ်ခဲအံၤ မ့ၢ်ဝဲဒၣ်ပှၤဘၣ်ကူးဘုအဆၢကတီၢ်အခါ ခီဖျိတၢ်ဒုးကဲထီၣ်အဃိ ပဘၣ်ပာ်တ့ၢ်ကွံာ် ပတၢ်ဖံးတၢ်မၤဒီးပဘၣ်ဃ့ၢ်ဝဲလီၤ. တချုးလၢတၢ်ဒုးကဲထီၣ်ဒံးဘၣ်အခါန့ၣ် ပသ့ၣ်ညါဘၣ်လၢ အဝဲဒၣ်ထံဒိၣ်ဘၢဝဲဒၣ်တဘျီတ့ၢ်လံအဃိ တချုးဒံးလၢအဝဲဒၣ်တၢ်ဒုးကဲထီၣ်ဒံးဘၣ်အခါန့ၣ်နီၤ ဖဲလၢပှၤဘၣ်ကူးဘုဆၢကတီၢ်အခါန့ၣ် ခီဖျိလၢဘုသ့ၣ်တဖၣ်တဲဝဲဒၣ်မ့ၢ်နီၤ ခီဖျိလၢဘုသ့ၣ်တဖၣ်န့ၣ် ဘၣ်တၢ် ပကတဲလၢဘုသ့ၣ်တဖၣ်န့ၣ် တဲဝဲဒၣ်ထံဒိၣ်ဘၢဝဲဝံၤဒီးအဃိဆူတ့ၢ်ဖဲန့ၣ်တဘျီလံ. ဘၣ်ဆၣ်သနာ်က့ထံလီၤသံဒီး ခီဖျိလၢကဘၣ်ကူးဘုကဒီးဆၢကတီၢ် မီၤစိရိၤသ့ၣ်တဖၣ်ခးလီၤတၢ်လၢကဘီယူၤ ခးလီၤတၢ်လၢကျိဖးဒိၣ်အဃိ သုးကျိၤသ့ၣ်တဖၣ်ဟဲထီၣ်အဃိန့ၣ် ပဘၣ်သုးကဒီးအသးဒီး ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်အီၣ်တၢ်အီတၢ်နးတၢ်ဖှီၣ်ဒိၣ်ဒိၣ်မုၢ်မုၢ်လၢပှၤကမျၢၢ်သ့ၣ်တဖၣ်အဖီခိၣ်န့ၣ် ကမျၢၢ်တဂၤစံးဘၣ်ဝဲဒၣ်န့ၣ်လီၤ. လၢမီၤစိရိၤတၢ်ဟဲခးလီၤတ့ၢ်တၢ်ဖဲ အဝဲလါအီးကထိဘၢၣ် 31 သီ 2023 နံၣ်အခါန့ၣ် တၢ်သံတၢ်ပှၢ်တၢ်ဘၣ်ဒိအိၣ်ထီၣ်ဝဲလၢ ကမျၢၢ်သ့ၣ်တဖၣ်အဖီခိၣ်ဖဲပရဲလီၤကျိမုၢ်နုာ်မုၢ်ထီၣ်တကပၤစ့ၢ်ကီးန့ၣ်လီၤ. ကၢခိၣ်သဝီတဖၣ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်တနံၤညါဒုးတၢ်ကစီၣ်ဒုး အဝဲမ့ၢ်ဒၣ်ထဲလီၤ. ဒီးတဲပၠးဝဲဒၣ်ဒီပုၢ်ဒီဝဲၢ်ဘၣ်ထွဲဘၣ်ဃးလၢသုးက့ဃုတၢ်ဒုးကစီၣ် ဒ်ပတဲတ့ၢ်အသိးတဝံၤဒံးဘၣ်နီၤ တၢ်ဒုးဒုးလဲၤသးနီၤ ခဲဒုးလၢနိၣ်တကီဝ့ၢ်မ့ၢ်ဂ့ၤ ကၠၤအံစ့ကၠံဝ့ၢ် ဒီးကီးတရံးဝ့ၢ် ဒီးအဝဲဒၣ် ဒီးကီၢ်ဆၢဒ်မ့ၢ်ဝဲဒၣ်ပသ့ၣ်ညါလၢ ကွံလၢတၢစခါ ကနဲလ့စခါသ့ၣ်အဝၤယါတပူၤဃီလီၤမ့ၢ်နီၤ. အဃိတၢ်န့ၣ် တဝံၤတတဲဒံးဘၣ် တၢ်ဂ့ၢ်တၢ်ကျိၤဒီးကစဲးလဲဒံးအသးဆူမဲာ်ညါဒံးအဃိန့ၣ် ပကခိးကွၢ်လၢတၢ်ဂ့ၢ်တၢ်ကျိၤမ့ၢ်ဟဲထီၣ်မးဒီး ကတဲပၠးကဒီးဒီပုၢ်ဒီဝဲၢ်န့ၣ်လီၤ. ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ်နီၤ သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်တသုမ့ၢ်ဂ့ၤ ကဖံးကမၤသုမ့ၢ်ဂ့ၤ မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး.